ပကထံၣ်ဘၣ်ပမုၢ်ဂၤယီၢ်တဂၤဒီးဖုယီၢ်, ပမုၢ်ဂၤယီၢ်တဂၤဒီးဖုယီၢ်အီၣ်တပြၢ တၢ်ဆံၣ်ဧါ, ဟဲကီး, ပှၤပ့ၤ ဖုယီၢ်ဒီး ဖုယီၢ်ဒီးမုၢ်ဂၤယီၢ်အီၣ်န့ၣ်, ကီးလၢစးကီးလၢ, ဘၣ်လဲၤပျ့ဒီး, ဘၣ်လဲၤမ့ၢ်ချ့ကဲ, လဲၤဃီလဲၤဃီပျ့ထီၣ်သုသးဖျိလီၤ ပှၤဖျိလံ ပာ်တီၢ်သုတၢ်ဘိၣ်လိၤလိၤဘျီ, ဘၣ်လဲၣ် တၢ်မဲာ်ညါက့ၤကၠီၤသ့လီၤယၤ, ဆၢက့ၤတခိၣ်တြီလီၤယၤ, ဖျိ, တီၢ်ထီၣ်တုၤလၢလီၤပှီၢ်လီၤ, အဝဲတက့ၤတဘၣ် ကမံတီၢ်ဒံး ခဲအံၤကမၤက့ၤ, ကဲယူၤလံယဲ, ယူၤလံ, ယဆဲးလၢပာ်အဝဲလဲၤယီၢ်လၢန့ၣ်, ကဲအီၣ်တပြၢဆ့ၣ်နီၤ ဆ့ၣ်နီၤ ဆ့ၣ်နီၤ, ပှၤပၢၤလၢစ့ကၤကတၢၢ်, အသိၣ်မုၣ်တၢ်နးဝဲဒၣ်, ဝဲသိ, ဝဲသိ, မၤဘျဲၣ်သိ, အဝဲကမံနနၤဒံး, မံဝဲသိ, မံမးလဲၣ်, မ့ၢ်က့ၤဂီၤ, အတၢ်ကူၣ်အိၣ်လီၤဝဲန့ၣ်, ဟဲကီး, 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 ယဖိတဒါနၤ, လၢဖံဟးက့ၤအိၣ်လၢ ဟးက့ၤကီၢ်ချၢဒီး ယဖိမုၣ်နီၤ မ့ၢ်ထံၣ်ဒီးစံၣ်ပီၤခံစဲးဝဲတဖိ, ဟဲကီး, ဝဲကီး, ကီးလဲၣ်, နကလဲၤလီၤကဒါလဲၤတုၤဂၤဒီး, စးကီးလၢ, နကလဲၤဖဲလဲၣ်, နလဲၤထီၣ်သ့ၣ်ခံ, နကလဲၤဖဲလဲၣ်လဲၤထီၣ်သ့ၣ်ခံ, ဘၣ်ယ ယကးနကလဲၤ, ယကးနကလဲၤဖဲလဲၣ်လဲၤထီၣ်သ့ၣ်ခံ, ထီၣ်ဝါခံ, ကလဲၤထီၣ်လၢဝါခံ, သရၣ်ဆၢကုၢ်, ယမၤနၤ, အတၢ်ဟဲဆံၣ်ထီၣ်ဘျီလဲၣ် မၤအံသၣ်ဆိကမိၣ်ခဲအံၤလီၤ ပှၤအီၣ်ကလၢတကံလိလီၤ, ပှၤထံတၢ် ပျဲကဲ, ထီၣ်တၢ်ဆံၣ် အီၣ်တၢ်ဆံၣ်, ဝံတၢ်ပှဲၤ, ဘၣ်က့ၤဝံၤလီၤ, လဲၤဟါလီၤ, လဲၤဟါလီၤ, ဒီးလၢပူညါဒီး, အက့ၤက့ၤအဆၢကဲၤဖးဒိၣ်နကလဲၤဒိးယါလဲၣ်, ဝဲပက့ၤဒီးပမိၢ်ခံဂၤ ဝဲကအိၣ်တၢ်ဒဲးနၤယါန့ၣ် တက့ၤ, တမ့ၢ်ဒီး, ကဲလိာ်ကွဲသုဘၣ် ယတဲသုတပှၢ်တၢၢ်လီၤလီၤ, မ့ၢ်ယက့ၤလီၤသုတနံၣ်ဘၣ်န့ၣ် က့ၤလီၤသုနံၣ်, တၢ်ဒ်အမိၢ်ဒုးမၤဘၣ်ဘၣ်, YouTuber န့ၣ် အ tuber လၢကစၢ်န့ၣ် အက့လၢကစၢ်လီၤ YouTuber လီၤန့ၣ်, ဘၣ်မၤလၢသုဒိၣ်ဟီ, အဘ့ၣ်ခံဂၤ ယတတဲလိာ်ကွဲသုဘၣ်, ဆဲးတံၢ်မဲာ်, ဝံတပှၢ်, ဖးဝံ လၢခါမး, လၢတကွဲ, တဘၣ်မံလၢၤ, ငါစိးယငါစိး, ဖဲလၢပကူၣ်ဝဲအိၣ်ဘူးတနံၣ်လီၤဘျဲၣ်ဃ့တခီ, အီကါ, လၢတဂၤန့ၣ်ယီၤယဲ, ဆဲးက့ၤမဲာ်ဒ်, ကလၢနအီၣ်တၢ်လီၤတၢ်ဖဲအံၤဒီး, ဘ့ၣ်လၢ တၢ်ဒုးမ့ၢ်, မ့ၢ်တပှ့ၤလဲၣ်ဘၣ်, ဆံၣ်တလံၤတကွံ, ကလဲၤဆံၣ်န့ၣ်, ယမၤဘူၣ်တမီၤ, ယဘိလီၤထံယဲ ယနီၢ်ယဘိဒိၣ်မုၣ်တပှၢ်လီၤမး, အဝံၤမး, အဝံၤမး, ဒ့မုၣ်ဒါမိၢ် ဒ့မုၣ်ဒါမိၢ်က့ၤအပုၢ်, ခိၣ်ဖိစ့မး, ခိၣ်ဖိစ့မး, ခိၣ်ဖိသူပံၣ်, ယၤနၤအံၤတလီၤဂာ်တမိၢ်ယလီၤ သုဒီပုၢ်ဝဲၢ်ပၢ်လီၤလီၤဂာ်မိၢ်ဘၣ်, မ့ၢ်ဒီး, လဲၤ, ဒီးဝၤကျဲလီၤ မူတၢ်တၢ်လဲၤ လဲၤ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  ပကထံၣ်ဘၣ်လဲၤ, လဲၤပကထံၣ်ဘၣ်တၢ်တဂၤဒုး အီၣ်ဖးန့ၣ်လီၤ အီၣ်တီၤထီၣ်စုဒုၣ်လီၤ စုဒုၣ်ပျးထီၣ်ဘျးလံ, တမ့ၢ်ဘၣ် မူတၢ်ကမူၣ်အိၣ်ယဲ ယဖိတဖၣ်ထံၣ်မူတၢ်ကမူၣ်ယၤ, နဖိဝဲလဲၣ်, ဒီးနဖိမုၣ်တဂၤ, နဖိမုၣ်ဧါ, နဖိဧါ, တမါ, hello hello, အပၢ်, ဘၣ်လဲၣ်ဘၣ်က့, ဘၣ်လဲၣ် မၤက့ၤဆၢဘၣ်လဲၣ်, က့ၤဆၢလၢခံလီၤ, က့ၤဆၢမၤလၢခံ, ဆၢလၢမုၢ်နၤခီဘၣ်ဒီး, မုၢ်ကၢဆၢလၢ ခံတဂ့ၤပသံဘၣ်. ယဒ့မုၣ် ယဒ့မုၣ်ဟဲက့ၤလၢအီစထြ့လယါ န့ၣ်, လၢအီစထြ့လယါ မၤဘိးသးဝံၤသဝီ, ကျဲ သနၢ်ပူၤဘျီလဲၣ် ထံဟူးကျဲ, တၢ်ဘှံးတၢ်ဆၢ, ဝဲမၤက့ၤလံအမါ, က့ၤလံ, ဝဲလၢကနၣ်မးနီၤ, ပှၤအီစထြ့လယါအဲၣ်ဒိးထံၣ်သးလၢခံဟိးဒီး, တၢ်စံၣ်ဟဲမးဟဲပမၤတပ့ၢ်ဘၣ်ပြၤ, နတလဲၤ ပှၢ်ယပုၢ်, အမဲလီၤမးပိာ်ဖုယီၢ်ခံဒီးဝဲ အဖုယီၢ်တသံလံလီၤ, အခုနုာ်လီၤတပကိးအူန့ၣ်, ဖုယီၢ်တသံလံ နၢ်ဟူဒံးဧါ, ဖုယီၢ်အီမီၤဆူၣ်, ဖုယီၢ်အီမီၤဆူၣ်, အီမီၤန့ၣ် အတဝဲပဖး, ဘဲ, ဘဲ, မ့ၢ်တလဲၤဖးဘံန့ၣ် လီၤဂာ်တလဲၤလဲၣ် လၢအမိၢ်န့ၣ် ဘဲ, ဘဲ, လၢမိၢ်ကၠံန့ၣ် ဘၣ်ဘၣ်ဘၣ်မိၢ်ကၠံ, ပယီၤကလဲၤနီၣ်သိဘ့လီၤ, အမါနံၤကၢ အမါနံၤ, ပယီၤမါနံၤဖးန့ၣ်, အဒိအိၣ်လၢယၤ, အမ့ၢ်တလဲၤတကိးဘၣ်, အိၣ်ပှဲၤနံၣ်လဲၣ်တဝဲနၤ, 56, 16 နံၣ်ဧါ, 65 နံၣ်, ပယီၤလဲၤတဂၤ, လဲၤတဂၤ ဖံယီၢ်ဒီး ဖုယီၢ်တိလိာ်သးကွၢ်က့ၤ, ဘဲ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 , ဘဲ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 , မ့ၢ်တလဲၤလၢ, ဝဲ ဖုယီၢ် မ့ၢ်တလဲၤလၢ မ့ၢ်တလဲၤမိၢ်ကိးဖးန့ၣ်ဒီး ကွၢ်လၢယၤ, ဘဲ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 , အတၢ်ကိးထီၣ်စ့မး ဘဲဘဲ, ဖုယီၢ်, ဘဲဘဲ, ပူယီၤကဲ, ပူယီၤသးထီၣ်ဒၣ်ယၤ, ပူယီၤ, အကဲဝဲအါယဒီးတၢ်ကစၢ်ဘှံးလီၤ, အီၣ်ဖိမနီၤအီၣ်, ပက့ၤယလီၤ ပှၤက့ၤတလၢ, ဘၣ်လဲၤဆိဆိယလီၤဝဲ, ဟဲက့ၤတၢ်တပှၢ် ဒိးယါယါဒ်ဟိအိၣ်တဝဲ, ပကွၢ်ကထံၣ်ယၤ, ဘဲ, အံသၣ်ဆိကမိၣ်ဝဲ, နကမၤကဲ နမၤပှၤဖုယီၢ်ခံဧါ, ဘၣ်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 , ဘၣ်ဆ့ပှၤသ့ဒၣ်, ထံၣ်ဘၣ်ဖုယီၢ်ဆူဒၣ် ဖုယီၢ်ဆၢတိၢ်လံနၤ, မတၤဒုးတိၢ်လဲၣ်, ကတိၢ်ဝဲ, တိၢ်, တိၢ်လိာ်သးဒီးဖုယီၢ်ဖဲမ့ၢ်ကအီၣ်တၢ်ထံၣ်နတထံၣ်ဒီး, တဒိဘၣ်ဒီး, ဒိလၢကွံာ်လီၤသးက့, လၢကဘၣ်ဒိၣ်ဖု, တၢ်သုလိၣ်က့ၤဘၣ်က့ၤခဲအံၤဝံၤလီၤ, အိၣ်ဒီး, ထဲလဲၤဝံၤလဲၤဝဲမုၢ်ဟါဝဲန့ၣ်, လဲၤလဲၤထူဖိဟဲက့ၤ လဲၤလဲၤမးတဖျါလဲၤပျဲၢ်ဟဲက့ၤ, ဟဲက့ၤဒီး, သုခဲမိၢ်န့ၣ်, ဟးဘု, က့ၤခဲအံၤဝံၤလဲၣ်, မုၢ်ဆ့မုၢ်ဆါ, က့ၤဘၣ်က့ၤတရံးတဘိလီၤ, က့ၤဘၣ်က့ၤတရံးလံ, ခဲအံၤ, အိၣ်ဘှံးနံၤဝဲတဟါဘၣ်, က့ၤခဲအံၤ, နဝဲ, အိၣ်ဘှံးနံၤဝဲတဟါဘၣ်, တဂ့ၤဘၣ်, ပှၤခီၣ်, ပှၤခီၣ်လီၤတဲပျး, အိၣ်ဘှံးနံၤနဟးသ့န့ၣ်, လၢမုၢ်တနံၤလီၤ, မုၢ်တနံၤလီၤ, မုၢ်တနံၤန့ၣ်တနံၤလၢနခးပျးတဂ့ၤဘၣ်, မုၢ်ခံနံၤမးဟးဂ့ၤလီၤ ပှၤစူၢ်က့ၤနာ်က့ၤလၢတၢ် မ့ၢ်, တဖျိး, မုၢ်တနံၤ ကဲကီက့ၤ, မဲာ်တဲးလဲး, ဘဲ, ဘဲ, ဟါ, အဒိလၢ, တၢ်ကနၣ်ကဆံးဒၣ်အက့အိၣ်ဒီးပ့န့ၣ်, က့ၤနုာ်လီၤလၢတၢ်ကိးန့ၣ်, လၢတၢ်ကိးန့ၣ်, တၢ်မၤထီၣ်သး, တၢ်မၤထီၣ်သးကတမံၤ, နက့နီၤဖဲလၢ, က့ၤက့နီၤလၢအကိးန့ၣ် လၢဒၢးဖိပူၤန့ၣ်, ဝဲသိ, ဝဲတမၤလၢ လၢတဂၤန့ၣ်ဖးန့ၣ်ဒီး, ပှၤဟ့ၣ်နၤစ့မၢဖုယီၤ, သရၣ်လုၢ်ဂ့ၤမိၢ်အိၣ်လၢဘၣ်န့ၣ်, လၢန့ၣ် ပှၤကလဲၤဆှၢအီၤလၢန့ၣ်, ပှၤကလဲၤဆှၢအီၤလၢန့ၣ်, နဖုယီၤ, တၢ်ဟိညၣ်အံၤခါ, တၢ်ဟိညၣ်အံၤခါ, လၢန့ၣ် လုၢ်ဂ့ၤမိၢ်ကက့ၤတဒၣ်နၤ သရၣ်ဆၣ်ခုၣ်လဲၤလံ လဲၤဆှၢဝဲလံ, ဟ့ၣ်ဒီးအဝၤတက့ၢ်, တဘၣ်ဃးဝၤဘၣ်က့န့ၣ်, ဘၣ်က့ၤလၢန့ၣ် အအိၣ်လၢမုၢ်ဂၤဟဲလၢဟံၣ်မဲာ်ညါန့ၣ်, လၢမုၢ်ဂၤဟဲလၢဟံၣ်မဲာ်ညါ, ကိးပသူ, လဲၤလူၤမ့ၢ်ကျဲကဖျိလီၤ, နဟဲက့ၤ သရၣ်ပၢ်ဟးကိးပသူဖးန့ၣ်တဂ့ၤဘၣ်, တၢ်ဂဲၤသ့ၣ်တုၤလၢပက စးယါတၢၢ်တဂ့ၤလၢၤ, ဖုယီၤမံနီၤဒီး, ကမံလဲၤမၤယါဝဲဖီၣ်န့ၣ် ဝဲခီၣ်ဝဲထံထံထံ အဒံချံအိၣ်, ယလဲၤဂီၤလီၤဘိဘိ ဒံချံဂီၤ, ကဲ, ဖိတခးဒိၣ်, ပစးမပ့ၤယါသ့န့ၣ် အဟိစးစံလၢ်, ဒ်တခးပ့ၤလၢမဲာ်တၢ်ဆိ, လၢတအိၣ်တဘျီတပီၢ် 30 လဲၣ်, စဲးပ့ၤထီၣ်ဒဲးလၢဟိမးသွါဒီး, ယ့ယ့, ဖိတခးဒိၣ် ကမီၤဆံးဆံးဒီးပၢ်, အဲ နဒိပှၢ်နံၤ, နနံၤကနၣ်မုာ်, နနံၤဘၣ်ဒ်ဒီး ကကကက, ယ့ယ့ယ့လီၤ ယ့ယ့လဲၣ်, စဲးဖှဲး စဲးဖှဲးမးသွါပ့ၤမးလၢ, ခူစဲးဖှဲးဒီးဟီ, သွါပ့ၤလၢမဲာ်ဟိတခးဒိၣ် အဟီအိၣ်စး 130 တခး, လၢသုးန့ၢ်အီၤကဲတကစီၤလီၤသံဒီး, န့ၣ်ကၠီၤထီၣ်ထၢၣ်လံ, ဟဲက့ၤ, တဆဲးဘၣ်, နလဲၤကးဒီး, ဘဲနဘူးလဲၤယံာ်ကံၣ်နီၤနံၤလံ, ထုးထီၣ်န့ၣ် ဆွဲထုတ်ပေးလၢမ့ၢ်မးလဲၣ်, ဆွဲထုတ်ပေး ဆွဲထုတ်, နကဘူၣ်ဘၣ်ယံာ်တရၣ်လၢ ဆွဲထုတ် သရၣ်နံၤခဲကဲလၢ, ဆွဲထုတ်ပေးလၢ, ကိးလၢထဲ, ကိးန့ၣ်ဥစ္စာကိးလၢယူၤ, ပှၤဟံၣ်ခိၣ်ဟံၣ်ဃၢၤထံမ့ၢ်တအိၣ်ဘၣ်ဟဲဟံးပတၢ်, ဘဲနဘူးလဲၣ်, ဘဲနဘူးလဲၣ်, ကိးပူၤ, ကိးပူၤ, ကဲ, အဝဲစု, အဝဲမၤလၢနလီၢ်ဒီး တၢ်စု, နမၤယံာ်ကၢတိၢ်နမၤဒီး, တၢ်န့ၣ်ကအဲၣ်ဒိၣ်မး, သွားပြီ သွားပြီ, မုၢ်ဘၣ်န့ၣ်တၢ်နံၤ, အကိးမဲာ်တလဲၤမုာ်န့ၢ်နၤဒၣ်, နဆဲးကိးန့ၢ်ယၤဒၣ်, မဲာ်တလဲၤကိးယၤလဲၣ်, တဆဲးဝဲဘၣ်ဒီး စးယါတၢ်တဂ့ၤဝဲ, အဝဲဒၣ်, အတၢ်ဆ့, ဟါ, ကအိၣ်မၤဘူးတဂ့ၤ, မံနီၤအိၣ်ဘူးလံ, ဘၣ်လဲၣ် တဲဖဲမုၢ်ကဘၣ်လဲၣ်, စးယါတဂ့ၤ, ဟါ, စးယါတဂ့ၤပသံဘၣ်, စးယါတဂ့ၤ, စးယါတဂ့ၤပသံဘၣ်, တၢ်ဝဲဖိသၣ်ဘၣ်ခွဲးမုာ်မၤဘၣ် ကဲ ပစးသွားထုတ်မယ်, ဟါ, ကိးပူၤ, တၢ်ဘျုးလီၤတနံၤ ကစၢ်ယွၤဆိၣ်ဂ့ၤကၠိဖိပှၢ်ပှၢ် ပှ့ၤဒိၣ်ဘၣ်ဝဲသုသး, ပှၤထံၣ်န့ၣ်ဘၣ်တၢ်ဘျုးအီၤလီၤ. အိၣ် ပှၤတၢ်ဂ့ၤတၢ်တဂ့ၤဘၣ်, 130 နဲ့ 90, 220, ကမၤလၢအစ့ဘၣ်အိၣ်စံးပာ်ဝဲ 13 ဘူးနဲ့ 9 ဘူးဆို ပေါင်းလို့ရှိရင် 12 လေ. ထံကမျၢၢ်အိၣ်သု, အိၣ်ခိးဝဲတဲနၤမတ့, ဒီးယကအီၣ်ဒၣ်တၢ်ဆံၣ်ပျၢ်ဒီး ဒူ ဘၣ်လဲၣ်, ဟ့ၣ်လီၤက့, အကၠိမ့ၢ်စ့ၢ်ဟိမးဝဲသီပ့လၢ တဆဲးတဲဝဲ, အဟောင်းဒီး 220 လဲၣ်, မ့ၢ် 230 ဒုးခွ့သ့ဘၣ်, သီဘံလၢညီလ့, လိုက်မလား လိုက်မလား အိ တၢ်ကိၢ်ဝဲဟဲဆ့ၣ်နီၤလၢ တမ့ၢ်မုၣ်ကနီၤပကတဲတမံၤ ဒီမးလၢထံးပာ်လိၣ်လဲၣ်ကွၢ် အဝဲကွၢ်တံၢ်နၤ မုာ်တဃၢ အဝဲလိာ်ကွဲဒၣ်ကစၢ်လီၤ တၢ်မ့ၢ်အီၤဒီး အဝဲ လိာ်ကွဲကစၢ်သ့ၣ်အကလံၤဒီးဝဲနဖိန့ၣ် တဂၤမၤန့ၣ် ဝဲ လၢတကိးပသူ လၢကထီၣ်သ့ၣ်ခံဂီၤဒီး ယကွၢ်ခးခိၣ်န့ၣ် တဲာ်ဒီးကထီၣ်သ့ၣ်ခံဂီၤ က့ၤခဲအီၤက ဘၣ်တရံးဒၣ်တဘိဒီး ဘၣ်တရံး လၢစန့ၣ်ဖီန့ၣ် ကတဲအီၤဝံၤလံ မ့ၢ်ကက့ၤက့ၤ ကအိၣ်ခိးယီၤန့ၣ် ဘၣ်လီၤသုထူဘီဝံၤလံ တရံးတနံၤဖိန့ၣ် ဘၣ်တဝံၤဒံးဘၣ် တမ့ၢ်ဒီး နၣ်ရံၣ်သၢနၣ်ရံၣ်ဘၣ်လံဟဲက့ၤဘၣ် သုတထူဘီ လဲၤထူဘီ တဲအီၤထူဘီတဝံၤဒံးဘၣ်ဒီး တဲအီၤထူဘီတဝံၤဘၣ်သ့ဝဲလဲၣ် ဘၣ်တဲဒၣ်ဒီးအီၤဆိ လဲၤဆှၢဒၣ်အကပျ့ၣ်ဆိုင်ကယ်ဒံး အကတရံးတနံၤဖိ အံၤထိးထံ နမၤလီၤဆံးတၢ်န့ၣ် နၤလီၤ နမၤလီၤဆံး တမ့ၢ်ပူယီၢ်မၤလီၤဆံး နမၤလီၤဆံး လၢန့ၣ်ထီၣ်လၢ ခးခိၣ်ကထီၣ်သ့ၣ်ခံလီၤ အထီၣ်သ့ၣ်ကထီၣ်ကထီၣ်န့ၣ်ယၤလၢတဃီဆံးခံ ပူယီၢ်ခးမၤတ့ၢ်တကဲ ကလံၤဒီးတဂ့ၤ ကဲဒ်တၢ်ဘှံး ဆံးတကလံ ဒိၣ်မုၢ်ပှၢ် လဲၤကလဲၤဒိၣ်ပှၢ် ကဲ ပကပ့ၤလီၤ.